ဒီပုၢ်ဒီဝဲၢ်ဂီၤလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါအံၤ ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ပကလဲၤဝဲဒၣ်တၢတပတီၢ်န့ၣ်မ့ၢ်နီၤ, ဘၣ်ထွဲဘၣ်ဃးဝဲဒၣ်လၢကီၢ်အမဲရကၤတကပၤ တၢ်ဂ့ၢ်တၢ်ကျိၤတစဲးဖိ ဒီပုၢ်ဒီဝဲၢ်မ့ၢ်နီၤ. ဘၣ်ဃးဝဲဒၣ်တၢ်ဂ့ၢ်တခါဒ်န့ၣ်နီၤ, မ့ၢ်တဲလိၤလိၤန့ၣ် အဝဲယဆၢသၢဟံးဖးညီအံၤလၢအဝဲဒၣ်ကညီကွဲၤလ့လိၤသန့, အဝဲဘၣ်မနုၤဃိလဲၣ်န့ၣ် အဝဲတၢ်ဂ့ၢ်တခါန့ၣ် ပသ့ၣ်ညါလၢအဝဲဘၣ်တၢ် post လီၤဝဲဒၣ်လၢအဝဲဒၣ် KOA တၢ်ကရၢကရိပူၤစ့ၢ်ကီးမ့ၢ်နီၤ, လၢအမ့ၢ်ဝဲဒၣ် Karen Organization of America မ့ၢ်နီၤ. လၢပသ့ၣ်ညါဝဲဒၣ်ဘၣ်ဃးဝဲလၢတၢ်အိၣ်သးလၢမုၢ်မဆါတနံၤ လၢတၢ်ကဲထီၣ်သးခဲခဲအံၤ လၢဒီပုၢ်ဒီဝဲၢ်လၢအိၣ်ဒီးတၢ်သူၣ်ပိၢ်သးဂီၤသ့ၣ်တဖၣ်မ့ၢ်နီၤ. တၢ်ဂ့ၢ်သ့ၣ်တဖၣ်လၢပကြၢးသ့ၣ်ညါတနီၤလၢအဝဲဒၣ်ဟးထီၣ်ဝဲဒၣ်လၢတၢ်ဂ့ၢ်တၢ်ကျိၤ ဒီးဘၣ်ဃးလၢပှၤလၢအမၤတၢ်နီၤ, မၤဘၣ်တၢ်လၢအဝဲဒၣ်ပတဲလဲၣ်လၢ ယဆိကမိၣ် အဝဲဒီပုၢ်ဝဲၢ်မုၣ်တဂၤအံၤဒီး ယဆိကမိၣ်န့ၣ် ပကအိၣ်လၢ Minnesota စ့ၢ်ကီးလီၤမ့ၢ်နီၤ. အဝဲဘၣ်ဃးတၢ်ဂ့ၢ်ဝဲအံၤ ဒီးအဝဲ share ဝဲဒၣ် ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်န့ၣ် ဒ်သိးဒီပုၢ်ဒီဝဲၢ်တနီၤနီၤ လၢကနၣ်တၢ်ကစီၣ်ဒီး မ့ၢ်ကဲဘျုးကဲဖှိၣ်ဒီးဟံးန့ၢ်န့ၣ်, မ့ၢ်တကဲဘျုးကဲဖှိၣ်အီၤဒီး တဘၣ်နီတမံၤဘၣ်ဒ်န့ၣ်မ့ၢ်နီၤ. အဲၣ်ဒိး share ပၠးဒုးသ့ၣ်ညါ ဒီပုၢ်ဒီဝဲၢ်မ့ၢ်နီၤ, ဒ်သိးလၢသုတပျံၤတၢ်တဂ့ၤ, သုတအိၣ်ဒီးတၢ်သူၣ်ပိၢ်သးဝးတဂ့ၤ, ဒီးတၢ်လၢတမံၤဒီးတမံၤန့ၣ်နီၤ ကမ့ၢ်တၢ်ဒ်လဲၣ်, ပဘၣ်ကတီၤပသးဒ်လဲၣ်, ဒီးပကြၢးသ့ၣ်ညါအဂီၢ်ဒီး share ပၠးဒီပုၢ်ဒီဝဲၢ်ဒ်န့ၣ်လီၤမ့ၢ်နီၤ. အခီပညီန့ၣ် ဘၣ်ဃးဝဲဒၣ်လၢ အဝဲဒၣ်ဖါထံခုၣ်တၢ်ဂ့ၢ်မ့ၢ်နီၤ, ဘၣ်ဃးလၢ ICE အတၢ်ဂ့ၢ်တၢ်ကျိၤ, ဒီးတၢ်ကဲထီၣ်သးလၢပှၤအဝဲဒၣ်ကီၢ်အမဲရကၤခဲအံၤဒီး တၢ်ဘၣ်ယိၣ်ဘၣ်ဘှီလၢပဝဲကညီတဝၢအကျါသ့ၣ်တဖၣ်လၢဒီပုၢ်ဒီဝဲၢ်မိၢ်ပၢ်တနီၤဒီး အဝဲသ့ၣ်အိၣ်ဒီးတၢ်သူၣ်ပိၢ်သးဝးဒ်န့ၣ်မ့ၢ်နီၤ. အဃိတၢ်န့ၣ် တမ့ၢ်လၢပတဲပျံၤတဲဖုးလိာ်သးတမ့ၢ်ဘၣ်, ကဲဝဲဒၣ်ပအဲၣ်ဒိး share ပၠးလၢဒ်တၢ်ကစီၣ်ဖျါဝဲဒၣ်အသိးဒ်န့ၣ်လီၤမ့ၢ်နီၤ. တၢ်ဂ့ၢ်တခါ ဒီးတၢ်ကစီၣ်ခံခါတခါန့ၣ် ပကလဲၤကဒါဝဲဒၣ်တၢ်ဂ့ၢ်အီၤဒ်န့ၣ် ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ BGF နီၤ, လၢပသ့ၣ်ညါ KNA နီၤ. ဒီး BGF KNA န့ၣ် တဆံးတက့ၢ်ဒီးတၢ်မၤသကိးတၢ်လၢပပှၤကလုာ်ကညီတၢ်ပၢၢ်ဆၢအကျါဒီးအိၣ်လီၤမ့ၢ်နီၤ. အဝဲသ့ၣ်န့ၣ် ဘၣ်ဆၣ်သနာ်က့ဒီးတၢ်လၢမၤဝဲတကြၢးတဘၣ်ဝဲတခါအံၤ လၢဖျါတဂ့ၤတဝါတခါ အဝဲသ့ၣ်က့ၤစးထီၣ်ကဒီးဝဲဒၣ်မ့ၢ်နီၤ. ခီပညီမ့ၢ်ဝဲဒၣ် တၢ်မၤဝဲ ကျားဖြန့် တၢ်မၤတခါအံၤနီၤ, အဝဲသ့ၣ်က့ၤစးထီၣ်ဃုဂဲၤကဒါဝဲဒိၣ်ဒိၣ်မုၢ်မုၢ်တၢ်ဂ့ၢ်တခါ မ့ၢ်ဝံၤန့ၣ်ကပိာ်ထွဲထီၣ်အသးလၢဘၣ်ဃးဝဲလၢကီၢ်ရ့ၣ်ကီၢ်ဆၣ်နီၤ တနီၤအကျါလၢတၢ်ဟူးတၢ်ဂဲၤ ဘၣ်ဃးလၢပကညီဖိလၢကီၢ်ပူၤသ့ၣ်တဖၣ်ဒီး တၢ်ပၢတၢ်ပြးမ့ၢ်ဂ့ၤ သးစၢ်သ့ၣ်တဖၣ်တၢ်ဟူးတၢ်ဂဲၤလၢ အဝဲသ့ၣ်တၢ်မၤသကိးတၢ်တခါတခါဖီခိၣ်နီၤ တၢ်ကစီၣ်သ့ၣ်တဖၣ်ကပိာ်ထွဲထီၣ်အသး, ဒီးအဃိန့ၣ် ယဆိကမိၣ်တၢ်ဆၢကတီၢ်ဒီးကယံာ်ဝဲတစဲးတဟါညါ တဂီၤညါအံၤမ့ၢ်နီၤ. အဃိတၢ်န့ၣ် ပကလဲၤသကိးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်မ့ၢ်နီၤ, အမဲရကၤထံကီၢ်နီၤ ဘၣ်ဃးလၢကီၢ်ခီပှၤအိၣ်ကဒုလၢအမ့ၢ်ဝဲဒၣ် DHS တၢ်ရဲၣ်တၢ်ကျဲၤတဖၣ်ဘၣ်တၢ်ကိးထံၣ်ဝဲသ့ၣ်နီၤ. ခီပညီလၢပှၤလၢဟဲလၢ DHS မ့ၢ်နီၤ ပကသ့ၣ်ညါလီၤမ့ၢ်နီၤ. တၢ်လၢ DHS န့ၣ် အဝဲဒီပုၢ်ဒီဝဲၢ်အါဂၤကသ့ၣ်ညါလီၤမ့ၢ်နီၤ, ကဲဝဲဒၣ် Department of Homeland Security မ့ၢ်နီၤ, အဝဲသ့ၣ်လၢပမ့ၢ်တဲလၢ အဝဲထီန့ၣ်မ့ၢ်နီၤ. ဒီးတၢ်ဂ့ၢ်န့ၣ်နီၤ အဝဲပသ့ၣ်ညါဒ်မ့ၢ်နီၤ အဝဲကွဲးဝဲဒၣ်ဒ်လဲၣ်န့ၣ် ဖဲနီၤ အမဲရကၤကီၢ်စၢဖှိၣ် Minnesota Saint Paul ဝ့ၢ်ဟီၣ်ကဝီၤပူၤနီၤ တကီၢ်ခါခဲအံၤနီၤ ဒ်တၢ်သ့ၣ်ညါဝဲအကျိာ်အသိးမ့ၢ်နီၤ Immigration and နီၤ ကိးဒၣ်လၢ Custom နီၤ အဝဲ Enforcement မ့ၢ်နီၤ ခီပညီလၢပကိးလၢအဖုၣ်န့ၣ် ICE မ့ၢ်နီၤ ဒီးပှၤကိးထီၣ်ခိဝဲလၢ ပယီၤကိးလၢ မော်ယံၤကဲ ဒီးပကညီကိးဝဲဒၣ်လၢ အဝဲထံခုၣ်မ့ၢ်နီၤ ပကိးထံလီၢ်သကးထံခုၣ်သ့လီၤ. အကရူၢ်ကရၢတဖၣ်မၤဝဲတၢ်ကိးထံၣ်သမံသမိး ဝဲကီၢ်ပယီၤကီၢ်ခီပှၤအိၣ်ကဒုဖိ ဘၣ်ကီဘၣ်ခဲဖိတဖၣ်လၢ DHS လံာ်တၢ်ကိးထီၣ်တစီအိၣ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. ခီပညီန့ၣ် ပှၤဆှၢန့ၢ်ဝဲပှၤတနီၤအလံာ်လၢဟံၣ်ဒ်န့ၣ်ဒ်ဧါ ကဒီးလံာ်ပရၢလၢပှၤဆှၢန့ၢ်ဝဲသ့ၣ်လၢဟံၣ် ပှၤဟဲဒိတကျိးဝဲသ့ၣ်ဟံၣ်ကြဲးဝံၤလီၤဒုဒီး တအီကြဲးဝဲပှၤဆှၢဝဲလံာ်သ့ၣ်တဖၣ်တၢ်ဂ့ၢ်တခါန့ၣ်မ့ၢ်နီၤ. ဒီးတဲဝဲဒၣ်မ့ၢ်နီၤ ICE လၢအမ့ၢ်ဝဲဒၣ်နီၤ Immigration and Custom ကိးဒၣ်လၢ Custom Enforcement မ့ၢ်နီၤ ယဖးမ့ၢ်တလီၤဒီးဃ့ကညးဝဲဒီပုၢ်ဒီဝဲၢ်ကိးဂၤဒဲး ပကိးလၢအဖုၣ်မ့ၢ်ဝဲဒၣ် ICE မ့ၢ်နီၤအံၤ ဃုဝဲဝဲလၢကီၢ်အမဲရကၤ ထံလီၢ်ကီၢ်ပူၤတၢ်ဘံၣ်တၢ်ဘၢဝဲၤကျိၤဖီလာ် လၢအမ့ၢ်ဝဲ US Department of Homeland Security လၢတၢ်သ့ၣ်ညါဝဲဒၣ် DHS ဒီးဟံးန့ၢ်ဝဲမူဒါလၢ တဖိးမံသဲစးထံဂုၤကီၢ်ဂၤ ဟံးန့ၢ်ဝဲမူဒါဘၣ်ဃးလၢတဖိးမံသဲစးထံဂုၤကီၢ်ဂၤဖိတဖၣ် နုာ်လီၤဟးထီၣ်လၢထံလီၢ်ကီၢ်ပူၤ ဒုးဆိကတီၢ်ဖီၣ်ဃာ်ဝဲ ပှၤတခီထံတခီကီၢ်ဖိဒီး ဆှၢဖျိးကွံာ်ဝဲလၢ ဆှၢဖျိးကွံာ်ဝဲလၢထံလီၢ်ကီၢ်ပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ခီပညီဒ်သိးခဲလၢယိၤကီၢ်နၣ်အံၤ ဒီဒူၣ်ဒီထၢလီၤ ပှၤဖီၣ်ဒီးကစၢ်ဒီးတီမီနုာ်လီၤဖီၣ်ဝဲဒၣ်ပှၤညီပိၢ်စၢ်ဒ်န့ၣ်မ့ၢ်နီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ, အဝဲစးထီၣ်ဖဲလါ January အပူၤအံၤန့ၣ် မၤဝဲတၢ်ဖီၣ် တၢ်တဖိးမံသဲစးထံဂုၤကီၢ်ဂၤဖိတဖၣ်တပယူာ်ဃီဒီး တကီၢ်ခါခဲအံၤ စဲးမၤကဒီးဝဲတၢ်ကိးထံၣ်သမံသမိး တၢ်လၢ တၢ်ဟးလီၤ တၢ်ဟးကျးလီၤလံာ်လၢပှၤဟံၣ်တဆီအိၣ်ဝဲအဂ့ၢ် ကညီဖိလၢ တုၤအိၣ်အမဲရကၤထံဖိကီၢ်ဖိတဖၣ်စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ခီပညီန့ၣ် အဝဲဒၣ်လၢအပူၤကွံာ်န့ၣ် အဝဲသ့ၣ်လူၤဖီၣ်ဝဲဒၣ်ပှၤလၢဟဲနုာ်လီၤတဖိးမံသဲစးဘၣ်ဒ်န့ၣ်မ့ၢ်နီၤ, ကဒီးပတဲလၢတၢ်ကတိၤလၢဒ်န့ၣ် ခိၣ်တၢ်ဒီဒ်န့ၣ်မ့ၢ်နီၤ. ဒ်န့ၣ် ဘၣ်ဆၣ်သနာ်က့ခဲခဲန့ၣ် အဝဲမၤဒီးဝဲလၢသီတပတီၢ်လံ, ဖီၣ်ပှၤညီတကးဘၣ်န့ၣ် အဝဲသ့ၣ်ဆှၢဝဲဒၣ်လံာ်လဲၢ်သ့ၣ်တဖၣ် လၢပှၤဟံၣ် ဒီးဟးကျးလီၤဝဲ ဒီးမ့တမ့ၢ်ဟးဆွံနုာ်ဝဲလၢပှၤလံာ်ဒၢဝံၤဒ်န့ၣ် အဝဲဒၣ်မ့ၢ်ဘီအိၣ်ဝဲဒၣ်ဒ်န့ၣ်မ့ၢ်နီၤ. ဒီးပှၤလၢဒိးန့ၢ်ဘၣ်ဝဲဒၣ် DHS အလံာ်တၢ်ကိးထံၣ်တဖၣ်အံၤ မ့ၢ်ဝဲပှၤလၢ ဟဲတုၤသီဒီး တီၣ်ထီၣ်ပာ်ဝဲ green card တအိၣ်ဒံးဝဲဒၣ်ဘၣ်တဖၣ်အဂ့ၢ် ကညီပိာ်မုၣ်လၢ Minnesota တဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. တၢ်ဂ့ၢ်န့ၣ်ခီပညီန့ၣ် ပှၤလၢဘၣ်တၢ်ကိးထံၣ်သ့ၣ်တဖၣ်န့ၣ် အါတက့ၢ်ပှၤလၢ အတီၣ်ထီၣ်ပာ်ဝဲ အဝဲ green card အဖၢမုၢ်လၢတအိၣ်ဒီး green card ဒံးဘၣ် ခီပညီလၢ ပမ့ၢ်တဲတၢ်ကတိၤလၢအသီန့ၣ် ပှၤသီသ့ၣ်တဖၣ်ဒ်န့ၣ်မ့ၢ်နီၤ, ဘၣ်တၢ်ကိးထံၣ်သမံသမိးဝဲသ့ၣ်န့ၣ်လီၤ တဲဝဲဒၣ်. အဝဲသ့ၣ်န့ၣ် ဟဲပှၤဟံၣ် ပှၤမ့ၢ်အိးထီၣ်န့ၢ်အီၤပဲတြီဒုး အိၣ်ဒၣ်ကဖီၣ်က့ၤကိးဝဲလၢရူဝံၤ ကသမံသမိးဝဲဒၣ်န့ၣ်လီၤ. ခီဖျိပှၤတအိးထီၣ်န့ၢ်အီၤပဲတြီအဃိ ဟးကျးလီၤန့ၢ်ဝဲလံာ်လၢပှၤကလဲၤထံၣ်အီၤလၢ အရူလၢကသမံသမိးဝဲအဂီၢ်န့ၣ်လီၤ. ပှၤလၢအဟဲကျးလီၤန့ၢ်ဝဲလံာ်သ့ၣ်တဖၣ်န့ၣ် အါတက့ၢ်မ့ၢ်ပှၤလၢအဟဲတုၤသီဒီး တီၣ်ထီၣ်ပာ်ဝဲဒၣ် green card ဒီး တၢ်တအိၣ်ဒံးဝဲဒၣ်ဘၣ်တဖၣ်လီၤ. အဂ့ၢ်န့ၣ်စံးဝဲဒၣ်န့ၣ်လီၤ. ခီပညီလၢ ဘၣ်တၢ်သမံသမိး DHS တဝီကဒီးဒ်န့ၣ်မ့ၢ်နီၤ, ဖျါလီၤဂာ်ဒ်န့ၣ်ပှၤသီသ့ၣ်တဖၣ် Minnesota ဟီၣ်ကဝီၤပူၤနီၤ ထဲဒၣ်ပှၤဘၣ်ကီဘၣ်ခဲဖိလၢတၢ်သမံသမိးဝဲဒၣ်တဖၣ်န့ၣ် အိၣ်ဝဲခဲလၢာ်န့ၣ် အဂၤ 5600 ဂၤဃၣ်ဃၣ်အဂ့ၢ် ပှၤဟူးဂဲၤလၢ Minnesota ကညီပှၤတဝၢဂ့ၢ်ဝီပှၤဘၣ်မူဘၣ်ဒါတဖၣ်စံးစ့ၢ်ကီးဝဲဒၣ်န့ၣ်လီၤ. ကနၣ်မ့ၢ်ထံဒီးအိၣ်ဒီးဝဲမ့ၢ်နီၤ. ဒီးတၢ်ဂ့ၢ်န့ၣ် စဲးကွဲးကဒီးဝဲဒ်လဲၣ်, လၢတၢ်န့ၣ်အဃိ ပှၤလၢဒိးန့ၢ်ဘၣ် DHS အလံာ်တၢ်ကိးထံၣ်တဖၣ် သုတလဲၤဒိးထံၣ်ဝဲသုသးတဂ့ၤဒီး မ့မ့ၢ်တခီ ကကွဲးဆၢထီၣ်ကဒါက့ၤဝဲလံာ်အံၤလၢ လဲပူၤတသ့ လဲပူၤဝဲ လံာ်အံၤလၢ အဝဲကိးထီၣ်က့ၤဝဲ ကဆၢထီၣ်ကဒါက့ၤဝဲ လံာ်လဲၢ်အံၤလၢ လဲပူၤဝဲမ့ၢ်တသ့ တချုး မ့တမ့ၢ် ကလဲၤဃုဝဲဒီးပီၢ်ရီအဂ့ၢ် ပှၤဟူးဂဲၤလၢကညီပှၤတဝၢဂ့ၢ်ဝီပှၤဘၣ်မူဘၣ်ဒါတဖၣ် ဟ့ၣ်ကူၣ်ဟ့ၣ်ဖးဝဲဒၣ်န့ၣ်လီၤ. ခီပညီပှၤမ့ၢ်ဆှၢန့ၢ်သုလံာ် DHS တခါအံၤမ့ၢ်နီၤ, အဝဲဒၣ်န့ၣ် တလိၣ်လၢသုကဘၣ်လဲၤဘၣ်, ဒီးသုကစၢ်ဒၣ်ဝဲ ကွဲးကလီၤဝဲမ့ၢ်ဘၣ်မ့ၢ်နီၤ, ထဲဒၣ်ဒိဘၣ်တနီၤကွဲးကဘၣ်မ့ၢ်နီၤ, ကွဲးမ့ၢ်ဘၣ်ဒီးသုကွဲးထီၣ် information လၢ email ပူၤ, ဒီးအဝဲဒၣ်ခီပညီလၢ သုဆှၢကဒါအံၤလၢ mail ပူၤလၢ online ပူၤသ့, မ့တမ့ၢ်တခီန့ၣ် သုမ့ၢ်ဘၣ်သးလဲၤထံၣ်လိာ်သးဒီးအဝဲသ့ၣ်အီၤဒ်န့ၣ် သုမ်သုကလဲၤဒီးသုပီၢ်ရီ, ဒီးအဂ့ၤကတၢၢ်န့ၣ်ဟီဒ်န့ၣ် ပတဲဒိသုမ့ၢ်ဒိးန့ၢ်ဘၣ်လံာ်ဝဲန့ၣ်ဒီး ကိးဝဲဒၣ်ပှၤဘၣ်မူဘၣ်ဒါ ဒီးအဝဲဒၣ်ပှၤလၢ ပှၤတဝၢဖဲသုဟီၣ်ကဝီၤဖဲန့ၣ်မ့ၢ်နီၤ, အခိၣ်အနၢ်သ့ၣ်တဖၣ်ဒီး ကကျဲးစၢးသုမ့ၢ်နီၤ, ကဘၣ်ကဟ့ၣ်ကူၣ်ဟ့ၣ်ဖးသု, မ့ၢ်ကြၢးလဲၤဧါ မ့ၢ်ကဘၣ်လဲၤဧါ မ့ၢ်လဲၤအီၤဒီးကဘၣ်လဲၤဒ်လဲၣ်အဂ့ၢ်ဒ်န့ၣ်မ့ၢ်နီၤ, အဂ့ၤကတၢၢ်နီၤ ဝဲကိးထၢဒီးသုတလဲၤတဂ့ၤဒ်န့ၣ်မ့ၢ်နီၤ. ဒီးတလါအံၤ လါ January အပူၤနီၤ အမဲရကၤထံကီၢ်ပူၤန့ၣ် ICE မၤဝဲတၢ်ဖီၣ်သမံသမိးတၢ်ဒီး ဆှၢကွံာ်ဝဲဆူတၢ်လီၢ်အဂၤတဖၣ်အိၣ်ဝဲအဃိ တကီၢ်ခါခဲအံၤ ကီၢ်ပယီၤကီၢ်ခီပှၤအိၣ်ကဒုဖိဒီးကညီဘၣ်ကီဘၣ်ခဲဖိတဖၣ်အိၣ်ဝဲဒီး တၢ်ဘၣ်ယိၣ်တၢ်ပျံၤတၢ်ဖုးအသိး ပၢၢ်တုၤလၢတနီၤမၤသံလီၤက့ၤအကစၢ်သးကဲထီၣ်ဝဲအသးအိၣ်ဝဲအဂ့ၢ် တၢ်ရၤလီၤဝဲလၢ social media အပူၤန့ၣ်လီၤ. ဖဲစးသီအတီၢ်ပူၤန့ၣ် ပကနၢ်ဟူဘၣ်လီၤမ့ၢ်နီၤ, ကီၢ်ပယီၤကၠိဖိမုၣ်တဂၤလၢ အဝဲဟဲအိၣ်ကၠိလၢ visa ပတီၢ် ခီပညီဒီး အဝဲဟဲအိၣ်ကၠိဟဲမၤလိတၢ်လံ ခီဖျိလၢပှၤလူၤဖီၣ်တၢ်ဒ်အံၤအဖၢမုၢ်န့ၣ် အဝဲသူၣ်စိၤသးစိၤဒီး အဝဲအီသံးလီၤသးတသံဘၣ်ဒီး ဘၣ်တၢ်ကူစါယါဘျါလၢတၢ်ဆါဟံၣ်ခဲခဲအံၤ, ဒီးအဝဲမ့ၢ်တ့ၢ်ဝဲပိာ်မုၣ်တဂၤလၢအဝဲစးထီၣ်စ့ၢ်ကီးဝဲဒၣ် နိုင်ငံရေးခိုလှုံခွင့် မ့ၢ်နီၤ, ဃ့တၢ်ဟ့ၣ်တၢ်အိၣ်ကဒုတစိၢ်တလီၢ်စ့ၢ်ကီးလၢကီၢ်အမဲရကၤဖၢမုၢ်ဒ်န့ၣ် ကဲထီၣ်သးမ့ၢ်နီၤ, ပှၤသူၣ်ဒူဒီးသးဒ့ဒီမးဒ်န့ၣ်မ့ၢ်နီၤ. ဒီးဘၣ်ဃးဒီး ICE တၢ်ဖီၣ်သမံသမိးတၢ်အံၤ အဖီခိၣ်ကညီဘၣ်ကီဘၣ်ခဲကမံးတံာ် KRC ပှၤကတိၤတၢ်ပၢစီၤပှဲၤစ့စံးစ့ၢ်ကီးဝဲဒၣ်ဒ်အံၤစ့ၢ်ကီးန့ၣ်လီၤ. တၢ်မ့ၢ်ကဲထီၣ်သးဖးဒိၣ်ဖးထီခီ ပဝဲဒၣ်ဘၣ်ကီဘၣ်ခဲဖိဒုး ပကဘၣ်ထီၣ်ဒၣ်လၢ UNHCR အကျိၤအကျဲန့ၣ်လီၤ. လၢပကကတိၤန့ၢ်ခဲတၢ်အဂီၢ်စ့ၢ်ကီး ပကဘၣ်သ့ၣ်ညါ ပပှၤကူၣ် ခူပှၤကညီဂ့ၢ်ကျိၤလီၤတံၢ်လီၤဆဲးအဃိ ပပှၤမၤတၢ်ကမၣ်တၢ်သိၣ်တၢ်သီ လၢန့ၣ်မ့ၢ်အိၣ်တခီ ပှၤကကွၢ်တၢၤလီၤပှၤလီၤ. ဆၢကတီၢ်ခဲအံၤ ပအိၣ်ခိးဒိကနၣ် ပအိၣ်ခိးဒိကနၣ်တၢ်ထီဘိလီၤ. ပစဲးလၢပဖိပလံၤအိၣ်လၢန့ၣ်တဖၣ်ထီဘိစ့ၢ်ကီးလီၤ. အဝဲသ့ၣ်တခီတဲပှၤလၢ ကဘၣ်အိၣ်ဒ်တၢ်သိၣ်တၢ်သီအသိး, ပမ့ၢ်တကနၣ်ထွဲတၢ် ပမ့ၢ်အိၣ်ထီၣ်ပဲတြီ ပကဘၣ်လဲၤလၢအရူအတ့လီၤ. ခဲအံၤခီ အဝဲသ့ၣ်မၤဝဲဒ်တၢ်နဲၣ်လီၤအသိးအဃိန့ၣ်လီၤ. အဂ့ၢ်န့ၣ်စံးဝဲဒၣ်န့ၣ်လီၤ. အဝဲဒုးဆိကမိၣ်ပှၤအဂၤသ့ၣ်ညါလီၤမ့ၢ်နီၤ, ခဲခဲဒုး အဝဲသ့ၣ်တၢ်ဟူးတၢ်ဂဲၤလၢ အဝဲလၢန့ၣ်ပာ်မ့ၢ်နီၤ, အဝဲန့ၣ်ဒုးမ့ၢ်နီၤ တၢ်ဟူးတၢ်ဂဲၤလၢလၢန့ၣ်မ့ၢ်နီၤ, ခီပညီဒ်သိးတၢ်သိၣ်တၢ်သီပာ်လီၤဝဲအသိးဒီး ပှၤကဘၣ်လူၤပိာ်ထွဲဒ်န့ၣ်မ့ၢ်နီၤ, မ့ၢ်တလူၤပိာ်ထွဲအီၤဒ်န့ၣ် အဝဲသ့ၣ်န့ၣ် ကထံၣ်ကဒီးဝဲတမံၤဒီးဒ်န့ၣ်မ့ၢ်နီၤ, ဒီးဘၣ်ဃးလၢ Immigration and Custom မ့ၢ်နီၤ, ကဒါ Custom မ့ၢ်နီၤ enforcement မ့ၢ်နီၤ, ကဒါ enforcement မံၤန့ၣ်မ့ၢ်နီၤ, လၢအမ့ၢ် ICE တဖုအံၤန့ၣ်နီၤ, တၢ်ဟူးတၢ်ဂဲၤအံၤမ့ၢ်ဝဲ တၢ်သမံသမိးကွၢ်ထံမၤလီၤတံၢ်က့ၤ ပှၤဘၣ်ကီဘၣ်ခဲဖိတဖၣ်တၢ်ရဲၣ်တၢ်ကျဲၤအဂ့ၢ် ဘိးဘၣ်ပာ်ဖျါဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးခံမံၤတမံၤ လီၢ်ခံကတၢၢ်န့ၣ်ကွဲးဒ်လဲၣ်, ဒ်န့ၣ်အသိး တၢ်ရဲၣ်တၢ်ကျဲၤမ့ၢ်ဝဲဒ်သိး ကသမံသမိးမၤလီၤတံၢ်က့ၤဝဲပှၤဘၣ်ကီဘၣ်ခဲအဂၤ ခံကလီၢ်ဃၣ်ဃၣ်လၢအနုာ်လီၤအိၣ်ဆိးဝဲလၢကီၢ်အမဲရကၤအပူၤဖဲကီၢ်ခိၣ် Joe Biden ပၢတၢ်အခါဖဲ 2021 နံၣ် လါ January အသီ 20 တုၤလၢ 2025 နံၣ် လါ February အသီ 20 အပူၤတဖၣ်အဂ့ၢ်န့ၣ် သ့ၣ်ညါဘၣ်လၢတၢ်ပာ်ဖျါအသိးန့ၣ်လီၤ. ပှၤခံကလီၢ်မ့ၢ်နီၤ လၢ စးထီၣ်ဖဲ 2021 အဃိန့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်မိၢ်ပၢ်သရၣ်သမါတနီၤနီၤ, တနီၤနီၤန့ၣ် အဝဲသ့ၣ် တနီၤနီၤန့ၣ် အဝဲသ့ၣ်ညါလီၤသုကစၢ်တၢ်ခွဲးတၢ်ယာ်အိၣ်စ့ၢ်ကီး ဒီပုၢ်ဒီဝဲၢ်မ့ၢ်နီၤ, တနီၤနီၤန့ၣ် အ citizen အိၣ်လံ, တနီၤနီၤန့ၣ် အ citizen အိၣ်လံ, တနီၤနီၤန့ၣ် အ green card န့ၣ် renew တၢ်သီတဝီလံ. ယဲစ့ၢ်ကီး ယကၠီၤ green card လီၤ, ဒီပုၢ်ဒီဝဲၢ် ယ citizen တအိၣ်ဒံးဘၣ်ယဲ, ယတလဲၤဖံးဒံး citizen ဘၣ် တဲလိၤလိၤမ့ၢ်နီၤ, အဝဲဘၣ်မနုၤအဃိလဲၣ်န့ၣ် အဝဲ ယထုးတၢ်ဆၢကတီၢ်ယကၢၢ်မ့ၢ်နီၤ, နာ်က့ယကၠီၤ green card နီၤ, သနာ်က့န့ၣ် အဝဲဒၣ်ဘၣ်မနုၤအဃိလဲၣ်န့ၣ် အဂ့ၤကတၢၢ်န့ၣ် ဒီပုၢ်ဒီဝဲၢ်သ့ၣ်ညါသုတၢ်ခွဲးတၢ်ယာ်အိၣ်စ့ၢ်ကီးမ့ၢ်နီၤ, အဃိသတးဒီး ပှၤဒ်ပှၤတဲလၢန့ၣ် သုနာ်လၢန့ၣ် ပှၤတဲလၢသုနာ်လၢန့ၣ် လီၤဒီးယံာ်အီၣ်ယံာ်အီၣ်လီၤဒ်န့ၣ် ကဲထီၣ်အံၤလၢသုသးတၢ်ဆါဒ်န့ၣ်မ့ၢ်နီၤ, သုမ့ၢ်နၢ်ပၢၢ်တၢ်သိၣ်တၢ်သီလၢသုမ့ၢ်သ့ၣ်ညါလီၤသုသးလၢသုမၤကမၣ်တၢ်မ့ၢ်တအိၣ်လၢဒိၣ်ဒိၣ်မုၢ်မုၢ်, ခီပညီဟးဃုပှၤကါပျီ, ဟးဃုပှၤမ့ၣ်အူပျံၤ, ဟးအီကသံၣ်ကသီ, ဟးဆါတၢ်မူၤတၢ်ဘှီး, ဟးဆါတၢ်မူၤတၢ်ဘှီး, ဒီးတဲဒိ မၤတၢ်တၢအီၣ်တၢလီၤလၢဟံၣ်ပူၤဃီပူၤ ထိဖိထိမါ လဲၤအိၣ်ဘၣ်လၢဆိပူၤ, ဟးနီသ့းအီၣ်ကါ, ဟးနီသ့းနီၣ်နၢ်ကၠိကါ တၢ်အ့ဝၤကါ, တၢ်သ့ၣ်တဖၣ်န့ၣ် ဒုးအဝဲမ့ၢ်ပကတဲယၤလဲၣ် မ့ၢ်တကဲထီၣ်သးဒိၣ်ဒိၣ်မုၢ်မုၢ်ဘၣ်ဒီး အဝဲတၢ်ကိၢ်တၢ်ဂီၤလၢသုဂီၢ်တအိၣ်စ့ၢ်ကီးဘၣ်မ့ၢ်နီၤ, ဒီးအဝဲပကတဲယၤလဲၣ် အိၣ်လၢတၢ်သိၣ်တၢ်သီဖီခိၣ် လဲၤဖံးလဲၤမၤဟးက့ၤ, ဟးကသုၣ်ကသီဘျီ ဟးကဲတခွဲသးဒ်န့ၣ်မ့ၢ်နီၤ, မ့မ့ၢ်လၢဟးခးရၢန့ၣ်ထံကဲဒီးယၤပၣ်အံၤမ့ၢ်နီၤ, တၢ်ဒုးတၢ်အံၤကိးတအိၣ်ဘၣ် မ့မ့ၢ်ဒ်သိးလၢ တၢ်မ့ၢ်သုအိၣ်မ့ၢ်တဘၣ်လီၢ်ဘၣ်စးဘၣ် မ့ၢ်အိၣ်ဒ်သိးပှၤအိၣ်နီၤ အိၣ်မူတသ့ဘၣ်ဒီး အိၣ်မူလီၤရၢၢ် လၢနီၢ်တဂၤတကး အိၣ်မူလီၤရၢၢ်ဃုာ်ဒီးပှၤဒီတကလုာ် အလၤကပီၤမံၤသၣ်ဒီး အဝဲပှၤဒ်န့ၣ်တကလုာ်ဒီး အဝဲန့ၣ်ဒုး တထၢဘၣ်ဒီပုၢ်ဒီဝဲၢ်နီၤ, အဝဲန့ၣ်ဒုးတလိၣ်လၢ အဝဲဖးယံာ်ကဲဟဲဖီၣ်သုစ့ၢ်ကီးဘၣ်နီၤ, အဝဲန့ၣ် သုကစၢ်ဒၣ်ဝဲ state ဒီး အဝဲပၢၤကီၢ်ဒၣ်ဝဲန့ၣ် တၢ်သိၣ်တၢ်သီလၢသုဘၣ်ကွၢ်ဆၢၣ်မဲာ်အိၣ်လီၤမးဒ်န့ၣ်မ့ၢ်နီၤ, အဃိဒီးဟ့ၣ်ဒိးဟ့ၣ်ပာ်သုဒ်န့ၣ်နီၤ, ခီပညီတၢ်မၤလီၤတံၢ်က့ၤပှၤသ့ၣ်တဖၣ်မ့ၢ်နီၤ, အဃိတၢ်န့ၣ် ပှၤထံပှၤကီၢ်ဒီးပှၤရှဲပျီရှဲလီၤ ခဲခဲန့ၣ် ပထံၣ်လီၤလၢကီၢ်ပယီၤပူၤန့ၣ် ကွဲးထီၣ်ဝဲတၢ်ဂ့ၢ်အါမံၤလီၤ, တဲဝဲဒၣ်လၢခီဖျိလၢပှၤကညီတဖုအံၤဟဲအိၣ်ဖဲဖဲအံၤန့ၣ် မၤသးမၤသးဟးဃုတၢ်ဟးတမျးတၢ်အိၣ်ဒီး gangster အိၣ်ဒီးမတၤလဲၣ်အဃိတၢ်ဒီး ကဲထီၣ်တၢ်ကီတၢ်ခဲဒ်န့ၣ်ဒ်န့ၣ် တၢ်ဒ်န့ၣ်ကလုာ်ကလုာ်လီၤ ဒီပုၢ်ဒီဝဲၢ်မ့ၢ်နီၤ, သနာ်က့န့ၣ် ပှၤလၢမၤသဘံၣ်သဘုၣ်တၢ်ဒိၣ်ကတၢၢ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ဘၣ်ဃးလၢ နိုင်ငံရေး ခိုလှုံခွင့်သမား ဘၣ်န့ၣ် ပမ့ၢ်တဲမ့ၢ်နီၤ, ပှၤတဒူၣ်န့ၣ် ပှၤရၢန့ၣ် ပှၤကျိၣ်ဒိကျိၣ်စ့ဒ်သိး soldier သ့ၣ် ပှၤသးဝံၣ်လၢမံၤဒိၣ် ကဲဒါရၢလၢကီၢ်ပယီၤပူၤ ပှၤသ့ၣ်တဖၣ်န့ၣ် လဲၣ်မး ဒီပုၢ်ဒီဝဲၢ်ဟဲအိၣ်ဖဲမ့ၢ်နီၤ, အဝဲန့ၣ် ပဝဲကညီဖိဒုဒီး ပကတဲလဲၣ် ပတၢ်ထံၣ်တထီၣ်တုၤထီၣ်ဘးဘၣ်ဒီး လၢတၢ်ဂ့ၢ်အါမံၤအါဖုးဒီး တုၤလၢတၢ်ဂ့ၢ်ကဲထီၣ်ဒီး ပှၤပူၣ်လီၤလၢပှၤအံၤ ပဝဲပဘၣ်ပျံၤဘၣ်ဖုးတၢ်အိၣ်စ့ၢ်ကီးမ့ၢ်နီၤ, အဃိတၢ်န့ၣ် တဘၣ်ကိၢ်ဘၣ်ဂီၤသးဒ့ဒိသးဟ့ သးဒ့ဒီသးဘံဘူဒံး ဒီပုၢ်ဒီဝဲၢ်မ့ၢ်နီၤ, ပမ့ၢ်တသ့ ကတိၤပှၤကျိာ်ဘျဲးဘျဲးဘျီဘျီဘၣ်ဆၣ်သနာ်က့န့ၣ်နီၤ, တၢ်သိၣ်တၢ်သီပမ့ၢ်ပိာ်ထွဲနီၤ, တၢ်သိၣ်တၢ်သီ တၢ်ဂ့ၢ်တၢ်ကျိၤသ့ၣ်တဖၣ်ပမ့ၢ်ပိာ်ထွဲအီၤ လၢတၢ်သိၣ်တၢ်သီအပူၤထီဘိန့ၣ်နီၤ, တၢ်ဂ့ၢ်ကီတအိၣ်ဘၣ်. ဘၣ်မနုၤအဃိလဲၣ် ပပှၤကလုာ်တဝၢအိၣ် ပပှၤကညီအိၣ်နီၤ, ဒ်သိးယအဲၣ်ဒိးဟဲကူၣ်တဂၤ ယဟဲကီၢ်အမဲရကၤသီသီခါမ့ၢ်နီၤ, အဝဲယကလဲၤပှ့ၤဝဲဒၣ်ကျိခးအီၣ်တၢ်, ပှၤယသံကွၢ်အီၤညီလီၤ ပှၤတဲလၢနကဘၣ်အိၣ်ဒီး citizen နကဘၣ်အိၣ်ဒီးမနုၤမနုၤဒီးဒ်လဲၣ်ဒ်လဲၣ်မ့ၢ်နီၤ, ဖဲန့ၣ်အခါပတသ့ၣ်ညါတၢ်သိၣ်တၢ်သီဝဲမ့ၢ်ဧါ, အိၣ်ဒီးပတကျၢၤယံၤဘၣ်နီၤ, ပလဲၤခးထီၣ်ဒီးပတကျၢၤယံၤဘၣ် ပဘၣ်လဲၤယလဲၤက့ၤဝဲလဲၣ်. ဘၣ်ဆၣ်သနာ်က့လၢခံလီၤဒ်န့ၣ် ယကစၢ်ဒၣ်ဝဲ ယကစၢ်ဆၢတဲာ်လီၤသးလီၤဒီး အဝဲယလဲၤဝဲဒၣ်လၢပှၤဆါကျိအလီၢ်, ယလဲၤဝဲလၢ ယလဲၤဆိလၢပလံၤရူ, ဒီးယလဲၤသံကွၢ်မ့ၢ်နီၤ လၢကစၢ်ဒီးယအဲၣ်ဒိးပှ့ၤကျိယဲန့ၣ် ပလံၤသ့တဲယၤသံတဲယၤလၢန တၢ်ဂ့ၢ်တၢ်ကျိၤအိၣ်ဧါမ့ၢ်နီၤ ဘၣ်ဃးလၢနဟဲဒီးတၢ်အုၣ်ကီၤသးနဂံၢ်ခးသးမတၤသး ယပျးဒီးအိၣ်, တဲဝဲန့ၣ်လဲၤလၢကျိစဲန့ၣ်လဲၤပှ့ၤကျိ, ဒီးပဘၣ်ဒိးစဲးဒ်န့ၣ်မ့ၢ်နီၤ ဒိးစဲးလၢခံဒီး ပသ့ၣ်ညါ လၢခံဒီးပှၤတနီၤနီၤန့ၣ် citizen အိၣ်လံ, citizen အိၣ်, အဖျိ citizen လီၤမ့ၢ်နီၤ သနာ်က့ဒီးလဲၤဖျိသနာ်က့ဒီးလၢကသ့တ့ၢ်ဝဲကျိာ်တအိၣ်ဘၣ်ဒီး ကလဲၤပှ့ၤကဒါကျိကလဲၤပှ့ၤကဒါဝၣ်န့ၣ် ယမၤစၢၤဘၣ်အိၣ်စ့ၢ်ကီး, ဒီးလၢခံဒီးဒီပုၢ်ဒီဝဲၢ်တနီၤနီၤ တဲဒၣ်လၢပှၤလဲၤပှ့ၤဒီးကျိ, ကျိဖုၣ်အကျိထီဒ်န့ၣ်မ့ၢ်နီၤ လၢခံဒီး လၢတၢ်တမံၤတမံၤပမ့ၢ်ကနၣ်လၢပှၤတဲခဲလၢာ်န့ၣ် ဒီပုၢ်ဒီဝဲၢ် ပှၤတနီၤနီၤန့ၣ် အတလဲၤခီဖျိလၢကစၢ်ဘၣ်ဒီး အဝဲနၢ်ဟူပှၤတဲဟးတဲဒ်န့ၣ်, ဒီးကဲထီၣ်ဝဲတၢ်ကီတၢ်ခဲ, တုၤလၢကစၢ်လဲၤဃုသ့ၣ်ညါဒီးလဲၤမၤကွၢ်နီၤ လဲၤဒီးလဲၤမၤကွၢ် လဲၤမၤကွၢ်လၢကစၢ်ဒီးလဲၤသမံသမိးဝဲဒီးတမ့ၢ်တၢ်ကီတၢ်ခဲတၢ်နီတမံၤအီၤ ဒီပုၢ်ဒီဝဲၢ် တၢ်ခဲလၢာ်န့ၣ်အိၣ်ဒီးတၢ်သိၣ်တၢ်သီဝဲရှဲပၠးနၤလီၤဒုဒီး မုၢ်တကိးလၢ ပိာ်အခံတနီၤလၢလဲၤပှ့ၤကျိဝၣ်လၢခံကျိဖုၣ်အကျိထီအတၢ်တဖၣ်န့ၣ်မ့ၢ်နီၤ တၢ်သ့ၣ်တဖၣ်န့ၣ် နကစီၤလၢကီၢ်အမဲရကၤတမ့ၢ်တၢ်ညီဘၣ် ဒီပုၢ်နဘၣ်အိၣ်ဒီးတၢ်အဂ့ၢ်ကလုာ်ကလုာ်မ့ၢ်နီၤ ဒီး state အီၤန့ၣ် တဒ်သိးသးစ့ၢ်ကီးဘၣ်တဘ့ၣ်ဒီးတဘ့ၣ်မ့ၢ်နီၤ မ့မ့ၢ်ဒ်သိးလၢ Nebraska အီၤဒုန့ၣ် နကၠီၤကျိ တလိၣ် license ဘၣ်နီၤ အဝဲကျိန့ၣ်လဲၤပှ့ၤ ပှၤအးလီၤနၤမ့ၢ်ဘူၣ်နကၠီၤန့ၣ်လီၤမ့ၢ်ဖဲမ့ၢ်ဒ်န့ၣ်မ့ၢ်နီၤ မ့မ့ၢ် state တနီၤသဲတယာ်တဘၣ်ဘၣ် ဒီးလၢခံဒီးလဲၤပၠးကဒီးမုၢ်တကိးဒ်န့ၣ်မ့ၢ်နီၤ အဃိန့ၣ် ပမ့ၢ်နၢ်ကနၣ်လၢပှၤတဲလၢတဲပျံၤတဲဖုးဒၣ်န့ၣ် ဒီပုၢ်ဒီဝဲၢ်ကဲထီၣ်က့ၤလၢပ နီၢ်ကစၢ်တၢ်ဂံၢ်စၢ်ဘါစၢ်ဒီးတၢ်ကီတၢ်ခဲသ့မ့ၢ်နီၤ ဒီးလၢခံလီၤဒု မ့ၢ်တဲတၢ်ကတိၤလၢအဖုၣ်မ့ၢ်နီၤ တၢ်ဂ့ၢ်တၢ်ကျိၤန့ၣ်အိၣ်ဒီဒူၣ် ဒီးတမုၢ်တကိးလၢအတီၣ်ထီၣ် အဝဲသ့ၣ် အ green card လၢအပူၤကွံာ်အတီၣ်ထီၣ်ဝဲတလၢာ်ဘၣ် အတီၣ်ကတီၣ်ထီၣ်ဝဲနီၤ ဒီးပှၤတဲအီၤလၢနမ့ၢ်တီၣ်န့ၣ် အကလၢာ်ကျိၣ်လၢာ်စ့လၢာ်မတၤဒုလၢာ်ယါန့ၣ်မ့ၢ်နီၤ ခီပညီလၢာ်အါလၢာ်လၢဃိးပီၢ်ခွံပီၢ် အတလၢာ်အါဘၣ်ဒီပုၢ်ဒီဝဲၢ်မ့ၢ်နီၤ အလၢာ်တၢ်ထဲလွံၢ်ပီၢ်ဘျဲၣ်လီၤမ့ၢ်နီၤ လၢမ့ၢ် state ဂၤဒုပတယာ်ဘၣ်ဘၣ် ဒီးယတီၣ်ဘၣ်န့ၣ် တမုၢ်တကိးဒီပုၢ်ဂၤယ့ ဒီး citizenship န့ၣ် ယမၤန့ၢ်သကိးအိၣ် တၢ်မ့ၢ်ယကစၢ်ဒုတလဲၤဖျ့ဒံးဘၣ် ယတတီၣ်နီတဘျီဒံးဘၣ်မ့ၢ်နီၤ သနာ်က့ဆိကမိၣ် အဝဲ တၢ်ယ green card အသီတဘ့ၣ် အကလၢာ်တၢ်အိၣ်ဒီးနံၣ်လၢ 10 ဘျဲၣ်ဒံးအဃိန့ၣ် အဝဲယဆိကမိၣ်တၢ်ဆၢကတီၢ်မ့ၢ်ချုးမ့ၢ်ဒၣ်န့ၣ် အဝဲဒၣ်တၢ်အိၣ်သးခဲခဲအီၤဒုန့ၣ် အဝဲတၢ်ဘံဘူဒံး တၢ်မ့ၢ်ဝံၤခါဒီး ယဆိကမိၣ်ယကလဲၤမၤဝံၤလီၤမ့ၢ်နီၤ အဝဲတၢ်တခါန့ၣ်ဒုလၢယဂီၢ်တမ့ၢ်တၢ်ဂ့ၢ်ကီဘၣ်မ့ၢ်နီၤ အဝဲန့ၣ်အီၤဒု အဝဲလၢပှၤတနီၤအဂီၢ်ဒီး မ့ၢ်ဝဲတၢ်ဂ့ၢ်ကီစ့ၢ်ကီးဒ်န့ၣ်မ့ၢ်နီၤ အဃိတၢ်န့ၣ် အဲၣ်ဒိးဟ့ၣ်ကွၢ်ပာ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးဂၤမ့ၢ်နီၤ တၢ်သ့အိၣ်ဒီးပှၤလၢတၢ် အဝဲတၢ်မ့မ့ၢ်အတီသ့ၣ်တဖၣ်န့ၣ် ပကဟ့ၣ်ကူၣ်ဟ့ၣ်ဖးလိာ်သးလၢတၢ်လၢ သုတကဲထီၣ်တၢ်ကိၢ်တၢ်ဂီၤလၢတဂၤတဂၤဖီခိၣ်ဒံးမ့ၢ်နီၤ မ့မ့ၢ်လၢပှၤတနီၤန့ၣ် အစးတၢ်မုာ်ဒီးဝဲဒၣ် နတဲဝံၤတဲက့ၤ နတဲဝံၤတဲက့ၤ တၢ်ဒူၣ်န့ၣ်အီၤဒုန့ၣ် ယတဲကလံအီၤမုာ်စ့ၢ်ကီးလီၤမ့ၢ်နီၤ အဝဲဒ်န့ၣ်မ့ၢ်နီၤ OK ပကလဲၤကဒီးတၢ်ဂ့ၢ်လၢအသီတခါဒီပုၢ်ဒီဝဲၢ် sorry နီၤ တၢ်ဂ့ၢ်လၢဘၣ်ဃးဝဲဒၣ်လၢ BGF တၢ်ဂ့ၢ်တစဲးမ့ၢ်နီၤ BGF တၢ်ဂ့ၢ်အီၤဒုန့ၣ် ဒီပုၢ်ဒီဝဲၢ်ဒ်ဒ်မ့ၢ်နီၤ ဘၣ်ဃးဝဲဒၣ် BGF တၢ်ဂ့ၢ်အီၤဒုန့ၣ် အဝဲဒၣ် အဝဲသ့ၣ်က့ၤစးထီၣ်ကဒီးဝဲဒၣ်ဘၣ်ဃးလၢ ကျားဖြန့် တၢ်ဂ့ၢ်ယါန့ၣ်မ့ၢ်နီၤ တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်လဲၣ်နီၤ BGF KNLA သုးခိၣ်ဆံၣ်သူးအဖိခွါလၢအမ့ၢ်ဝဲ ထူအဲၣ်မူန့ၣ်နီၤ က့ၤစးထီၣ်ကဒါက့ၤဝဲဒၣ် ကျားဖြန့် တၢ်မၤသ့ၣ်တဖၣ်မ့ၢ်နီၤ ဖဲမၠၣ်ဝတံၤဝ့ၢ်ကလံၤစိးနီၤ ကိးဝဲဒၣ် ရွှေကုက္ကို ဝ့ၢ်နီၤ ဖဲသဲဘိၤသဝီကပၤဖဲန့ၣ်မ့ၢ်နီၤ ခီပညီန့ၣ် ပကတဲသဲဘိၤသဝီန့ၣ် အဝဲအိၣ်ဝဲဒၣ်လၢမၠၣ်ဝတံၤဒီး ရွှေကုက္ကို ဘၢၣ်စၢၤ ခီပညီခီလၢ ရွှေကုက္ကို တၢ်ပၢတကပၤလံယါဒီးနီၤ ဖဲန့ၣ်န့ၣ်လီၤ တဲဝဲဒၣ်မ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ KNU ဒူပျၢ်ယၤကီၢ်ရ့ၣ် လၢဘၣ်တၢ်သ့ၣ်ညါဝဲလၢကီးတရံးကီၢ်ဆၣ် လၢအမ့ၢ်ဝဲ KNU ဖၣ်အၣ်ကီၢ်ရ့ၣ် လၢအမ့ၢ်ဝဲတနံဆါကီၢ်ဆၣ် ကီၢ်ရ့ၣ်ဒီးကီၢ်ဆၣ်ခံဘ့ၣ်အဘၢၣ်စၢၤလၢအမ့ၢ်ဝဲ သုးက့ခံဘ့ၣ်အဘၢၣ်စၢၤလၢအမ့ၢ် KNLA သုးက့ 6 ဒီးသုးက့ 7 အဆၢ လၢပသ့ၣ်ညါဝဲကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢ ရၤမတံဝ့ၢ်ဒီး ရွှေကုက္ကို ဝ့ၢ်အဘၢၣ်စၢၤ ရၤမတံဝ့ၢ်ကလံၤစိးတကပၤ ပသ့ၣ်ညါလၢအမ့ၢ် ဝါခးဟီၣ်ကဝီၤ ကိးဒၣ်လၢ ချီစိၣ်တၢ်လီၢ်ဒီးသဲဘိၤသဝီ ခီပညီန့ၣ်မ့ၢ်ဝဲဒၣ် တၢ်သ့ၣ်တဖၣ်န့ၣ် တၢ်လီၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် အဝဲ ရွှေကုက္ကို သဝီလီၢ်လံ ဒီး ရွှေကုက္ကို မြို့ သ့ၣ်အီၤဒ်န့ၣ် အဝဲအိၣ်လၢတၢ်လီၢ်အဂၤတတီၤစ့ၢ်ကီး ဘူးလိာ်သးလီၤမ့ၢ်နီၤ. တၢ်လီၢ်တဖၣ်အံၤနီၤ BGF လၢအမ့ၢ်ဝဲ KNA နီၤ KNA တၢ်လီၢ်သ့ၣ်တဖၣ်လၢအဝဲသ့ၣ်ဆီလီၤသးအါကတၢၢ်လၢ KNU တၢ်ပၢဟီၣ်ကဝီၤ ဒီးဒိၣ်စိဝဲဒၣ်ဖဲဟီၣ်ကဝီၤသ့ၣ်တဖၣ်န့ၣ်လီၤ. BGF KNA သုးခိၣ် မောင်ချစ်သူ ပၢဝဲဒီးဆၢကတီၢ်ခဲအံၤ မောင်ချစ်သူ အဖိခွါလၢအမ့ၢ်ဝဲဒၣ် ထူအဲၣ်မူ န့ၣ် က့ၤအိးထီၣ်က့ၤ စးထီၣ်ကဒါဝဲ ကျားဖြန့် တၢ်ဖံးတၢ်မၤ ဒိၣ်ဒိၣ်မုၢ်မုၢ် ဒ်အပူၤကွံာ်အသိးန့ၣ်လီၤ. ဆၢကတီၢ်ခဲအံၤ ဘၣ်ဃးဝဲဒၣ်ဒီး ကျားဖြန့် ပှၤမၤတၢ်ဖိတဖၣ်မ့ၢ်ဂ့ၤ, ကရူၢ်တဖၣ်မ့ၢ်ဂ့ၤ, ကရူၢ် ပှၤမၤတၢ်ဖိတဖၣ်ကရူၢ်လၢဘၣ်ဃး ကျားဖြန့် မ့ၢ်ဂ့ၤ, တရူးမ့ၢ်ဂ့ၤ, ပှၤထံဖိကီၢ်ဖိအဂၤတဖၣ်မ့ၢ်ဂ့ၤ, အဝဲသ့ၣ်မ့ၢ်တအိၣ်ဒီးခွဲးယာ်လၢတမၣ်အူဘၣ်ဒါဘၣ်န့ၣ် တၢ်တပျဲနုာ်လီၤဟးထီၣ်ဝဲလၢဟီၣ်ကဝီၤဖဲန့ၣ်ဘၣ်ဒီး တၢ်ဟံးဝဲတၢ်ဘံၣ်တၢ်ဘၢဃံၣ်ဃီဒီးန့ၣ်လီၤ. ဘၣ်ဃးတၢ်ဂ့ၢ်အံၤ ဟီၣ်ကဝီၤပှၤဃိထံတၢ်ဂ့ၢ်လၢ တအဲၣ်ဒိးပာ်ဖျါအမံၤ ပှၤဟံးတၢ်စိတၢ်ကမီၤတဂၤစံးဝဲဒ်အံၤ sorry, ပှၤဟံးဟီၣ်ကဝီၤ ပှၤဘၣ်မူဘၣ်ဒါစိကမီၤတဂၤစံးဝဲဒ်အံၤ, ခီပညီန့ၣ် ပှၤတၢ်ကိးပူၤတဂၤလၢအဝဲဘၣ်ထွဲဝဲဒၣ်တၢ်ဂ့ၢ်ဝဲမ့ၢ်နီၤ, အဝဲတဲပၠးဝဲဒၣ်ဒ်အံၤမ့ၢ်နီၤ. ဆၢကတီၢ်ဖဲလါ November လါ December 2020 အခါန့ၣ် ဘၣ်ဃးဝဲဒၣ်ဒီး ကၠၢဖၠးတၢ်လီၢ်ဒ်အမ့ၢ်ဝဲ KK Park, ရွှေကုက္ကို, မြဝတီ ဟီၣ်ကဝီၤသ့ၣ်တဖၣ်န့ၣ် သုးမီၤစိရိၤဒီး BGF တဖၣ်အံၤန့ၣ် ပာ်ကလီၤဟးရှဲပျီကွံာ်ဝဲတၢ်လီၢ်ဖဲန့ၣ်တဆံးတက့ၢ်ဝံၤ အဝဲသ့ၣ်ကရီသုးကွံာ်ဝဲ ကၠၢဖၠး ပှၤမၤတၢ်ဖိသ့ၣ်တဖၣ်လၢအရ့ဒိၣ်သ့ၣ်တဖၣ်ဝံၤ ဆူတၢ်လီၢ်အဂၤဝံၤဒီး ကရီတ့ထီၣ်ကဒါက့ၤဝဲ ကၠၢဖၠးတၢ်မၤလီၢ်အသီသ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. ဆၢကတီၢ်ဖဲန့ၣ်အခါ ရွှေကုက္ကိုဝ့ၢ်သီ ကၠၢဖၠး ပှၤမၤတၢ်ဖိသ့ၣ်တဖၣ်အံၤန့ၣ် BGF KNLA မီၤဆ့ၣ်သူးအဖိခွါထူအမူန့ၣ် က့ၤကိးပာ်သဒၢဝဲသ့ၣ်ဒၣ်ဆူ ရွှေကုက္ကိုသဝီတကပၤန့ၣ်လီၤ. ဆၢကတီၢ်ဖဲတၢ်သီၣ်တၢ်သဲလီၤဘှံးလီၤဘှီးအဆၢကတီၢ်ခဲအံၤ ဘၣ်ဃးကၠၢဖၠးတၢ်ဂ့ၢ်အံၤလီၤဘှံးလီၤဘှီးအခါအံၤန့ၣ် အဝဲသ့ၣ် ကၠၢဖၠးအပှၤ ဒီးအဝဲသ့ၣ်စးထီၣ်ကဒါက့ၤဝဲ ကၠၢဖၠး တၢ်မၤလီၢ်အသီတဖၣ် ဒီးတရူးတဖၣ်န့ၣ် အိၣ်ဝဲဒီဒူၣ်ဒီထၢတုၤဒၣ်လဲာ်လၢအဂၤ 5000 တုၤလၢ 6000 ဃၣ်ဃၣ်ဒီးမုၣ်ဒီးခွါအါအါဂီၢ်ဂီၢ်လီၤ. ဆၢကတီၢ်ခဲအံၤ ဖဲရွှေကုက္ကိုဝ့ၢ်သီ BGF KNLA မီၤဆ့ၣ်သူး တၢ်လီၢ်သုးကလၢၤ တၢ်လီၢ်ဖဲန့ၣ်န့ၣ် ပှၤကၠၢဖၠးဖိသ့ၣ်တဖၣ်တအိၣ်အါလၢၤဘၣ်. ခဲအံၤန့ၣ် အိၣ်ကဒါက့ၤဝဲလၢရွှေကုက္ကိုသဝီတကပၤ လၢအမ့ၢ်ဝဲမီၤဆ့ၣ်သူး လၢအကိးလီၤသးလၢ BGF KNLA အသုးကလၢၤသုးတၢ်လီၢ်ကပၤ ဒီးကိးဝဲတၢ်လီၢ်ဟီၣ်ကဝီၤဖဲန့ၣ်န့ၣ် အဝဲသ့ၣ်အိးထီၣ်ကဒါဝဲကၠၢဖၠးဖဲန့ၣ် ဒီးကိးဝဲဒၣ်ဟီၣ်ကဝီၤအမံၤလၢကိးဝဲဒၣ်လၢ ကျေးသီဆိပ် ကျေးသီဆိပ် မ့ၢ်နီၤ ခီပညီ ကျေးသီအဆိပ် ကွဲးဒ်န့ၣ် ကျေးသီအဆိပ်ဖဲန့ၣ် ဟီၣ်ကဝီၤဒီးတရူးအိၣ်ဖဲန့ၣ် အိၣ်တုၤလၢအဂၤ 5000 တုၤလၢ 6000 ဃၣ်ဃၣ် မုၣ်ခွါ မုၣ်ခွါသ့ၣ်တဖၣ်စိာ်ပြးလီၤ. ဒီးအဝဲသ့ၣ်မၤကဒါဝဲကၠၢဖၠးတၢ်မၤဒိၣ်ဒိၣ်မုၢ်မုၢ်လီၤ. BGF လၢအထီၣ် BGF လၢ တဲဝဲဒၣ် အထီထီၣ်ဝဲဖံဘၣ်ခိၣ်လၢ KNA တၢ်ပနီၣ်သ့ၣ်တဖၣ်အံၤ ခိးဝဲတၢ်ဘံၣ်တၢ်ဘၢအါအါဂီၢ်ဂီၢ်လီၤ. ပှၤအိၣ်ဖဲတၢ်ကိးပူၤဖဲန့ၣ် ပှၤမၤတၢ်ဖိသ့ၣ်တဖၣ်လ့ၤတက့ၤ တၢ်တပျဲဟးထီၣ်ဝဲသ့ၣ်လၢတၢ်ချၢဘၣ်. ဘၣ်တၢ်အိးထီၣ်န့ၢ်ဝဲ တၢ်အီၣ်တၢ်အီကျးမ့ၢ်ဂ့ၤ, ကယဲၢ်မဲၢ်ကရၢၢ်ပူၤဖဲန့ၣ် ကယဲၢ်မဲၢ်စဲးနီၤ ဃဲသဲယိၣ် casino မတၤအိၣ်ဝဲခဲလၢာ်ခဲဆ့ဖဲကရၢၢ်ပူၤန့ၣ်လီၤ တဲဝဲဒၣ်. ဟီၣ်ကဝီၤဖဲန့ၣ် ဘၣ်ထွဲက့ၤဝဲ ပှၤဘၣ်လၢဘၣ်ထွဲဒိၣ်ကတၢၢ်န့ၣ်မ့ၢ်ဝဲဒၣ် BGF သုးခိၣ်ဆံၣ်သူး အဖိခွါလၢအမ့ၢ်ဝဲထူအဲၣ်မူန့ၣ် ဟံးမူဒါ ဒီးဆီၣ်ထွဲဝဲဒၣ် ကၠၢဖၠးကရၢၢ်ပူၤတရူးမၤတၢ်သ့ၣ်တဖၣ်လၢဘၣ်ဃးဝဲဒၣ်လၢ Mytel ဒီး Mytel Internet ဒီး Starlink Internet သ့ၣ်တဖၣ်န့ၣ်လီၤ. ဆၢကတီၢ်ခဲအံၤ ဟီၣ်ကဝီၤလၢ ဟီၣ်ကဝီၤလၢပာ်ပနီၣ်ဝဲ ဒီးပျဲနုာ်လီၤဝဲပှၤလၢကဟဲဃုဖံးဃုမၤဖဲန့ၣ်န့ၣ် ကိးဝဲ အဝဲထၢဝဲဒၣ်ခိသွဲန့ၣ်တဂၤန့ၣ်လၢယဲၢ်မၢ ဒီးပှၤလၢအနုာ်လီၤဖံးတၢ်မၤတၢ်ဘၣ်ဃးဝဲဖဲဟီၣ်ကဝီၤဖဲန့ၣ် ဘၣ်ဃးလၢကအိးထီၣ်အ business မၤတၢ်လၢဘၣ်ဃးကၠၢဖၠးတၢ်မၤကကါမ့ၢ်နီၤ သထ့သ့ၣ်တဖၣ်ဒ်န့ၣ် တနံၣ်န့ၣ် တလါဒီးတလါန့ၣ် ကဘၣ်ဟ့ၣ်ထီၣ်ဝဲအခိဆူ BGF KNA အအိၣ်န့ၣ် လၢအကလီၢ်သ့ၣ်တဖၣ်လၢစ့ယိၤ ဒီးတကးဘၣ်အမဲာ်ညါန့ၣ် မ့မ့ၢ်လၢ လီမ့ၣ်အူအဂံၢ် စဲးဖီကဟၣ်သ့ၣ်တဖၣ်လၢပသ့ၣ်ညါစဲး မ့ၣ်အူစဲးလၢဘၣ်တၢ်နူလၢ diesel, diesel အသိသ့ၣ်တဖၣ်ဒ်န့ၣ် ဒီး internet သ့ၣ်တဖၣ်ဒ်န့ၣ် ပှၤလၢဆီၣ်ထွဲဟံးမူဒါဒ်န့ၣ် BGF သုးခိၣ်ဆံၣ်သူးအဖိခွါ ထူအဲၣ်မူန့ၣ်လီၤ. အဝဲသ့ၣ်တၢ်ဖံးတၢ်မၤအံၤ အဝဲလၢကၠီၣ်တဲၣ်ကီၢ်တပၤခီဖျိတၢ်ဒီၣ်တဲာ်က့ၤဝဲလီမ့ၣ်အဃိဒီး အဝဲသ့ၣ်ဟူးဂဲၤက့ၤဝဲဒ်န့ၣ်လီၤ. တကပၤတခီလၢ ရၤမတံဝ့ၢ်ကလံၤထံးလၢဖလူသဝီတကပၤစ့ၢ်ကီးန့ၣ် DKBA တပၤအိးထီၣ်ဒၣ်ဝဲကၠၢဖၠးဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. တကးဒံးဘၣ် DKBA နီၤ အဝဲ DKBA အတၢ်လီၢ်မ့ၢ်ဂ့ၤ, ဒီး BGF လၢအမ့ၢ်ဝဲ BGF KNA နီၤ ကိးဝဲဒၣ်လၢ ဗိုလ်မှူးဝေး, ဗိုလ်မှူးဝေး, ဗိုလ်တင်ဝေး တၢ်လီၢ်သ့ၣ်တဖၣ်စ့ၢ်ကီး ဘၣ်တၢ်အိးထီၣ်ကဒါဝဲကၠၢဖၠးခဲလၢာ်ခဲဆ့လံန့ၣ်လီၤ. ဒ်န့ၣ်အသိးဆၢကတီၢ်ဖဲလါ January အသီ 20, 2026 ဂီၤခီ 8 နၣ်ရံၣ်ဆၢကတီၢ်န့ၣ် ဖဲဖလူဟီၣ်ကဝီၤန့ၣ် KNLA PDF ဒီးသုးမီၤစိရိၤအဘၢၣ်စၢၤတၢ်ဒုးကဲထီၣ်ကဒါဝဲ တၢ်ဒုးကဲထီၣ်ဝဲဒၣ်ဖဲမ့လပၣ်သဝီကပၤဒီးဖလူဒီးယၣ်သ့ၣ်ကူၣ်ဟီၣ်ကဝီၤသ့ၣ်တဖၣ်အိၣ်ဝဲအသိးန့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. တၢ်ဒုးကဲထီၣ်ဖဲန့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်တတဲဘၣ်ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအဂၤအီၤဒ်န့ၣ် ပကလဲၤသကိးကဒါက့ၤဝဲဒၣ်ဘၣ်ဃးလၢကီၢ်ပူၤတကပၤ ဒီးတၢ်မၤဝဲတၢ်သိၣ်လိဝဲၤကျိၤသ့ၣ်တဖၣ်မ့ၢ်နီၤ. ကီၢ်ပူၤတကပၤတၢ်မၤဝဲဒၣ်တၢ်သိၣ်လိဝဲၤကျိၤတၢတခါန့ၣ် မ့ၢ်ဝဲဒ်မ့ၢ်နီၤ, လၢတၢ်သ့ၣ်ညါဝဲလၢသုးက့ဃုမ့ၢ်နီၤ, လၢ KNU ဒူပျၢ်ယၤ ကီၢ်ရ့ၣ်အပူၤ ကိးဒၣ်လၢပူၤယ့ဒူသဝီကရူၢ်ပူၤ, တၢ်ပာ်လီၤဝဲဒူသဝီ ခီၣ်တဃာ်တၢ်ရဲၣ်သဲကတီၤ, ကိးဒၣ်လၢ ခီၣ်တဃာ်တၢ်ရဲၣ်သဲကတီၤ, ဒီးတၢ်ဆံၣ်နၢ်ဆံခံ ဆံၣ်နၢ်ဆံခံတၢ်ရဲၣ်တၢ်ကျဲၤဝဲဒ်န့ၣ်, ခီပညီကဘၣ်မ့ၢ်လၢအဝဲဒၣ် environment ပာ်မ့ၢ်နီၤ, တၢ်အဝဲခိၣ်ဃၢၤန့ဆၢၣ် ဘၣ်ဃးလၢ တၢ်ဂ့ၢ်တၢ်ကျိၤဒ်န့ၣ်မ့ၢ်နီၤ, တၢ်ရဲၣ်သဲကတီၤထံကျိထံကွၢ်အကွၢ်ခံသ့ၣ်တဖၣ်ဒ်န့ၣ်မ့ၢ်နီၤ, တၢ်ရဲၣ်တၢ်ကျဲၤတခါ, ဒီးတၢ်ရဲၣ်တၢ်ကျဲၤဝဲန့ၣ် ဘၣ်တၢ်မၤဝဲဒၣ်ဖဲလါ January အသီ 20, 2026 အနံၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ဒူပျၢ်ယၤသ့ၣ်ပှၢ်ဝဲၤကျိၤဒီးကီၢ်ဆၣ်ဝီၢ်ရ့သ့ၣ်ပှၢ်ဝဲၤကျိၤသ့ၣ်တဖၣ် ထံၣ်လိာ်တၢၣ်ပီၣ်သကိးတၢ်ဒီး ဒူသဝီကမျၢၢ်သ့ၣ်တဖၣ်ဝံၤ ပာ်လီၤဝဲ တၢ်ရဲၣ်သဲကတီၤ ဆံၣ်နၢ်ဆံခံ တၢ်ရဲၣ်တၢ်ကျဲၤတခါဖဲ ပိၢ်ယ့ၣ်ဒူသဝီကရူၢ်ပူၤ သဝီသ့ၣ်တဖၣ်လၢအမ့ၢ်ဝဲပိၢ်ယ့ၣ်စီၤထၣ် ကိးဒၣ်လၢ ပီၣ်အီကျိ ဒူသဝီသ့ၣ်တဖၣ်န့ၣ်လီၤ. Sorry ဖးလံာ်ဘၣ်တၢ်မ့ၢ်နီၤ. တၢ်ရဲၣ်တၢ်ကျဲၤဘၣ်တၢ်မၤဝဲဒၣ်ဖဲ 2026 နံၣ် လါ January အဆၢကတီၢ် ဖဲဆၢကတီၢ်ဖဲအပူၤကွံာ်တနွံစ့ၢ်ကီးန့ၣ်လီၤ. တၢ်မၤဝဲတၢ်ရဲၣ်တၢ်ကျဲၤနီၤ sorry မၤဝဲဒၣ်န့ၣ်လၢအပူၤကွံာ်တနွံ ပာ်ဖျါထီၣ်က့ၤတၢ်ကစီၣ်န့ၣ်လၢအသီ 20 ဒ်န့ၣ်မ့ၢ်နီၤ. တၢ်မၤဝဲတၢ်ရဲၣ်သဲကတီၤလၢမ့ၢ်ဝဲဆံၣ်နၢ်ဆံခံ တၢ်ရဲၣ်တၢ်ကျဲၤအံၤ တၢ်ပညိၣ်မ့ၢ်ဝဲဒ်သိး ခါဆူညါစၢၤသွဲၣ်သီဖိလံၤသ့ၣ်တဖၣ် ကဒိးန့ၢ်ဘၣ်ဝဲထံအီထံသူလၢလၢပှဲၤပှဲၤအဂီၢ် သ့ၣ်ပှၢ်တဖၣ် ကဒိၣ်ထီၣ်အါထီၣ်ဝဲသဘျ့ဒီး ဆၣ်ဖိကီၢ်ဖိသ့ၣ်တဖၣ်စ့ၢ်ကီး ကဒိၣ်ထီၣ်အါထီၣ်အဂီၢ်န့ၣ် န့ဆၢၣ် အါထီၣ်ဒ်န့ဆၢၣ်အသိးန့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တခါ ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒ်န့ၣ် ဘၣ်ဃးတၢ်ဂ့ၢ်မတၤလဲၣ် တၢ်ကစီၣ်ပိာ်ထွဲဒီးသးခါန့ၣ် ကွၢ်ထံတကဲးမ့ၢ်နီၤ. ဒီပုၢ်ဒီဝဲၢ် အဝဲမ့ၢ်ဝဲဒၣ်ဘၣ်ဃးဝဲဒၣ်လၢကီၢ်ဆၣ်ပတီၢ်မ့ၢ်နီၤ, ဘၣ်ဃးဝဲဒၣ်လၢကီၢ်ဆၣ်ပတီၢ်ပူၤ တၢ်မၤဝဲထံရူၢ်ကီၢ်သဲးဒီးတၢ်မၤဆူၣ်ထီၣ်ပၢပြးကံၢ်စီတၢ်မၤလိသ့ၣ်တဖၣ် တၢ်ဟ့ၣ်ဝဲဒၣ်မ့ၢ်နီၤ, ဘၣ်ဃးလၢအဝဲဒၣ်ကီၢ်ဆၣ်ပတီၢ်သ့ၣ်တဖၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်ဖဲလါ January 19 သီ 2026 အနံၣ် လၢ KNU လီၢ်ခၢၣ်သးတပၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်မ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ဒူသထူၣ်နီၤ ကီၢ်ဆၣ်တဖၣ်အပူၤနီၤ ကီၢ်ဆၣ်တဖၣ်အပူၤ တၢ်မၤဝဲနီၤ ထံရူၢ်ကီၢ်သဲးဒီးနီၤ တၢ်မၤဆူၣ်ထီၣ်ပၢပြးကံၢ်စီနီၤ တၢ်မၤလိတခါဖဲ 2026 နံၣ် လါ January 6 သီတုၤဝဲလၢ 17 သီဆၢကတီၢ် 12 သီတီၢ်ပူၤန့ၣ်လီၤ. တဘျီဃီတၢ်မၤစ့ၢ်ကီးဝဲဒၣ်တၢ်ပျၢ်တၢ်မၤလိအမူးဖဲ လါ January 18 သီအနံၤစ့ၢ်ကီးန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢအံၤ တၢ်ပၢဆှၢကတီၢ်ဒ် sorry တၢ်ပၢဆှၢအကတီၢ်ဒ် တၢ်ပၢဆှၢပဒိၣ်တဖုအသိး မၤဂ့ၤထီၣ်ဝဲဒၣ်ပၢပြးကံၢ်စီသ့ၣ်တဖၣ်ဒ်သိး ကမ့ၢ်ဝဲပဒိၣ်လၢပှဲၤဒီး ကမ့ၢ်ဝဲပဒိၣ်လၢပှဲၤဒီး ပၢပြးတၢ်သ့တၢ်ဘၣ်ပှဲၤဒီးကံၢ်စီအဂီၢ်န့ၣ်လီၤ. လၢတၢ်န့ၣ်အဃိ KNU ရဲၣ်ကျဲၤမၤဝဲတၢ်မၤဆူၣ်ထီၣ်ပၢပြး ကံၢ်စီတၢ်မၤလိလၢဒူသဝီကီၢ်ဆၣ်ကီၢ်ရ့ၣ်အပတီၢ် ဒၣ်ဝဲစုာ်စုာ်န့ၣ်လီၤ. ဘၣ်ဃးပၢပြးတၢ်မၤလိသ့ၣ်တဖၣ်အံၤ ဘၣ်တၢ်တီခိၣ်ရိၣ်မဲဒီးမၤအီၤလၢ KNU တၢ်ဟ့ၣ်တၢ်သ့ၣ်ညါဒီး ရိဖှိၣ်သူၣ်ထီၣ်စီလီၤ တၢ်မၤကမံးတံာ် တၢ်သူၣ်ထီၣ်တၢ်ပၢတၢ်ပြးကံၢ်စီကမံးတံာ်သ့ၣ်တဖၣ်န့ၣ်လီၤ. တၢ်မၤလိတဘျီအံၤ အတၢ်ပညိၣ်မ့ၢ်ဝဲဒၣ်တၢ်သူၣ်ထီၣ်စီလီၤပၢပြးလၢကီၢ်ရ့ၣ်ဒူသထူၣ်အပူၤ, ကီၢ်ရ့ၣ်ဒူသထူၣ်အပူၤဒ်သိး တၢ်ပၢတၢ်ပြးကံၢ်စီသ့ၣ်တဖၣ်အဂ့ၢ် ကဂ့ၤထီၣ်ဝဲဒီး တၢ်ကသ့ၣ်ညါနၢ်ပၢၢ်အါထီၣ်ထံရူၢ်ကီၢ်သဲးတၢ်အိၣ်သး လၢန့ၣ်အမဲာ်ညါ ဘၣ်ဃးတၢ်ရ့လိာ်ကမျၢၢ် တၢ်ပၢဆှၢကမျၢၢ်သ့ၣ်တဖၣ်စ့ၢ်ကီး ကလဲၤသးလၢအဘၣ်ဂ့ၢ်ဘၣ်ဝီ အဂ့ၢ် ကလဲၤသးလၢဘၣ်ဂ့ၢ်ဘၣ်ဝီမ့ၢ်နီၤ အဂီၢ်နီၤ တၢ်မၤလိတဘျီအံၤ ပညိၣ်ဝဲဒၣ်န့ၣ်လီၤ. တၢ်မၤလိတဘျီအံၤ ဘၣ်တၢ်မၤလိဝဲဒၣ် KNU ကညီဒီကလုာ်စၢဖှိၣ်ကရၢ တၢ်မၤကျဲသနူ ထံရူၢ်ကီၢ်သဲးတၢ်လဲၤကျဲ ဂံၢ်ခီၣ်ထံးသဲစးတၢ်ဘျၢဒီး သဲစးသ့ၣ်တဖၣ်ဒူသဝီတၢ်ပၢတၢ်ပြး လံာ်စိၤစုဒီး ကီၢ်သူလ့ၤကွီၢ်မ့ၣ်သဲစးသ့ၣ်တဖၣ်န့ၣ်လီၤ. တၢ်မၤဝဲ တၢ်ပျၢ် တ တၢ်မၤလိအမူး တၢ်ရဲၣ်တၢ်ကျဲၤအပူၤ ကီၢ်ရ့ၣ်ကီၢ်ဆၣ်ခိၣ်နၢ်သ့ၣ်တဖၣ် အဝဲၤကျိၤခိၣ်နၢ်သ့ၣ်တဖၣ် သုးဂ့ၢ်ဝီခိၣ်နၢ်တဖၣ် ဒူသဝီခိၣ်နၢ်သ့ၣ်တဖၣ်ဒီး ကမျၢၢ်ထံဖိကီၢ်ဖိတဖၣ်ခဲလၢာ် ပှၤကအိၣ်ဝဲ 80 ဘျဲၣ် ဟဲထီၣ်မၤလၤကပီၤဝဲစ့ၢ်ကီး တၢ်ပျၢ်ဝဲဒၣ်တၢ်သိၣ်လိသုးတၢ်သိၣ်လိအမူးစ့ၢ်ကီးဖဲန့ၣ်န့ၣ်လီၤ. ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါတခါလၢဟီၣ်ကဝီၤတၢ်အိၣ်သးမ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ ပကပတုာ်က့ၤ ပတၢ်ဂ့ၢ်တၢ်ကျိၤတၢ်ကစီၣ်ဖဲလီၤ ဘၣ်တၢ်ဆၢကတီၢ်လဲၤတလၢက့ၤပှၤယံာ်ဒံးမ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစိၤလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. အဝဲန့ၣ်ဟါနၤလၢကိးဒံကိးဂၤဒဲးတက့ၢ်. တၢ်ဘျုး.